အဝဲတနံၤညါအံၤနီၤ ယဟဲလၢပှၤနီၢ်လ့ဖီအအိၣ်နီၤ, ပှၤကိးမံၤလၢလ့ဖီနီၤ, အိၣ်တၢ်လီၢ်သဝီမဲၢ်တရံး, ဒီးအဝဲဒၣ်ယဟဲန့ၣ် တမ့ၢ်တၢ်နီတမံၤဘၣ်နီၤ, အဝဲဒၣ်ဆဲးကျိးယၤလၢအဲၣ်ဒိးမၤစၢၤ ဘၣ်ဃးဒီးသုးဖိ 101 လၢပကမၤစၢၤ လၢယကလဲၤအိၣ်သကိးမး ယတဲလီၤလၢ video ပူၤလၢ 25 သီ ဖဲအကတုၤအံၤန့ၣ်, အဃိသတးဒီးနီၢ်လ့ဖီ အဝဲဒၣ်ကိးယၤလၢ phone ဒီး မ့ၢ်ယဟဲဟံးန့ၢ်တၢ်ဖိတၢ်လံၤ, တၢ်ဖိတၢ်လံၤသ့ၣ်တဖၣ်န့ၣ် အိၣ်ဖးအါညါတဲညီလိၤလိၤ, ယတဆိကမိၣ်လၢကန့ၢ်အါထဲထဲက့ဘၣ်. ထဲအဝဲတဂၤန့ၣ် မၤစၢၤဝဲဒၣ်န့ၣ် အဝဲဒၣ် YY ပကိးလၢမးမးန့ၣ်နီၤ, အဘိၣ်ဖိဆံးခဲလၢာ်န့ၣ် အဘိၣ် 180 ဝံၤဘျီန့ၣ်ဒီး น้ำปลา လၢအကိဒိၣ်န့ၣ် ကိးဝဲဒၣ် น้ำปลาทิพรส န့ၣ် 12 ကိ, ဒီးသိန့ၣ် လၢအကိဒိၣ်န့ၣ် 12 ကိ, ဒီး Nescafe န့ၣ် ခဲလၢာ်န့ၣ် အဘိၣ် 60, အဘိ 60, အဘိ 60, ညၣ်ဒၢခဲလၢာ်န့ၣ် အဖျၢၣ် 30, ဒီးဆိကမိၣ်န့ၣ် လွံၢ်ဘိၣ်တဘိၣ်န့ၣ် ဖးဖီကံလိ, ခဲလၢာ်န့ၣ် ပာ်ဖှိၣ်လွံၢ်ဘိၣ်န့ၣ် ကဲဝဲဒၣ် 2 ကံလိ, ဒီးကသံၣ်ပုာ်ခိၣ်န့ၣ် ခံဖဲး ကဲဝဲဒၣ် 12 ဒၢ, မ့ၢ်ဘျီန့ၣ်ဒီး ဆါပၠၣ်န့ၣ် ယဲၢ်ဖဲး, ကဲဝဲဒၣ်အလိၣ် 30, မ့ၢ်ဘျီန့ၣ်ဒီး ဟ့ၣ်ဝဲဒၣ်ဒီးကသံၣ်ဖုးမဲန့ၣ်ခဲလၢာ်န့ၣ် 25 ဘိ, ဒီးအဝံသးစူၤ ကသံၣ်ထူးမဲန့ၣ် 22 ဘိ, မ့မ့ၢ်လၢအဝဲလၢအကသံၣ်န့ၣ်သ့န့ၣ် လၢအကသံၣ်န့ၣ်ခဲလၢာ်န့ၣ် 25 ခါ, မ့ၢ်ဘျီန့ၣ်ဒီး ခဲလၢာ်ဒီး က့မၤဘူၣ်ကဒီးန့ၣ် ဟ့ၣ်မၤဘူၣ်ကဒီးဝဲဒၣ် ခဲလၢာ်န့ၣ်သၢမၢ, အဃိသတးဒီးအဝဲအံၤန့ၣ် မ့ၢ်နီၢ်လ့ဖီလၢမဲၢ်တရံး, စံးဘျုးစံးဖှိၣ်နၤဒိၣ်မးနီၤ တနံၤညါအံၤလၢနဟ့ၣ်မၤဘူၣ်မၤတီၢ်တၢ်တစှၤကီးဘၣ်, ဒီးအဝဲအံၤဒီးကကဲဝဲတၢ်ဘျုးတၢ်ဖှိၣ်လၢပပှၤသုးဖိအဂီၢ်ဖးဒိၣ်ညါ နအဲၣ်ဒိးတဲတၢ်မံၤမံၤဧါလၢပှၤသုးဖိသ့ၣ်တဖၣ်အအိၣ် ပဟ့ၣ်လၢဒ်သိး ပမၤဘူၣ်လီၤဒီးကန့ၢ်ဘူၣ်လၢပဂီၢ်က့ၤ, မ့ၢ်ဘျီဒီးပဝဲလၢညါခါဒီး ဒ်သိး တၢ်ပၢၢ်ဆၢဒီးပမၤဘၣ်က့ၤမး, ခီဖျိလၢခဲခဲလီၤဒုး ပဟဲအိၣ်လံလီၤဒီး အိၣ်ဒီးပဒံၣ်ဖိလီၤဒီး ပမၤစၢၤတၢ်သ့ မၤစၢၤလၢ တၢ်သ့တၢ်ဘၣ်အိၣ်ပှၤဒီးမၤစၢၤတၢ် ဂ့ၤ. မ့ၢ်မ့ၢ် အဝဲနီၤ မ့ၢ်ဝဲဒၣ်ပှၤဟံၣ်ကစၢ်နီၤ ပှၤလၢအဟ့ၣ်တၢ်အကစၢ်ပာ်ဖျါထီၣ်ဝဲဒၣ်နီၤ ခီဖျိလၢ လဲၤခီဖျိဘၣ်စ့ၢ်ကီးတၢ်ကီတၢ်ခဲ အဃိသတးဒီးသ့ၣ်ညါဒီးနၢ်ပၢၢ်နီၤ သ့ၣ်ညါနၢ်ပၢၢ်ဘၣ်တၢ်ကီတၢ်ခဲလၢအကဲထီၣ်အသးသ့ၣ်တဖၣ်န့ၣ် အဃိသတးဒီးခဲခါအံၤန့ၣ် အဝဲဒၣ်ဟ့ၣ်က့ၤဝဲဒၣ်လၢတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. တနံၤညါအံၤဒီး စံးဘျုးစံးဖှိၣ်နၤဒိၣ်မးနီၤ တၢ်ဘျုးဖးဒိၣ်ဘၣ်လၢနမၤစၢၤသကိးတဘျီညါအံၤ အဝဲအံၤန့ၣ် မ့ၢ်ပဒီပုၢ်ဝဲၢ်လၢအသူၣ်ဂ့ၤသးဝါတဂၤ လၢဟ့ၣ်မၤစၢၤတၢ်လၢတဘျီညါအံၤန့ၣ်လီၤ. တၢ်ဘျုးလီၤ.